ယမံၤပှ့ၤထူမး, ယအိၣ်အမဲရကၤလီၤ. ယၤ ကီၢ်ဖဲရ့ ယအိၣ်အမဲရကၤယဲလီၤမး. Australia ယၤ, ယမံၤဝ့ဒံး. ယၤန့ၣ် ယအိၣ် Australia ယံၤလီၤ. ယအိၣ်လၢ Melbourne, ယမံၤလၢပဲကၠီလီၤ, ပှၤသ့ၣ်ညါ. ယဲယမံၤမ့ၢ် စီၤ Walter ယအိၣ်လၢ Australia ဘၣ်ဆၣ်မီန့ၣ် ယမ့ၢ်တ့ၢ်ပှၤတၢ်ပၢၢ်ဆၢလီၢ်လံၤဖိတဂၤလီၤမး, ယအိၣ်ဖဲလၢ အဝဲတၢ်ပၢၢ်ဆၢ ဟီၣ်ကဝီၤပူၤလီၤ. ခဲအံၤယအိၣ်လၢ Sydney တကီၢ် Australia. ယမံၤန့ၣ် မၤအီၤစ့ၢ်မးနီၤ, ဘၣ်ဆၣ်ခဲအံၤ ယပြောင်းနာမည်လၢ Alexander Low. ယၤန့ၣ် 1991 န့ၣ် ယလဲၤတုၤလၢ မန္တပျီ, ယသကိးလၢ ဒ်သကိးလၢ မၣ်ၡါသ့ၣ် တူတူလဲသ့ၣ် အဝဲန့ၣ် contemporary ဘၣ်နီၤ. ခဲအံၤယအိၣ်လၢ Perth, ယဟဲတုၤဖဲအကိးအနွံ 40 လံဘၣ်. ယတၢ်မၤန့ၣ် management consultant, ဘၣ်ဃးလၢ organizational တၢ်မၤန့ၣ်ဘၣ်. So I'm teaching all the CEO and director, that's my job in terms of management governance. အဝဲန့ၣ်ယတၢ်မၤလီၤဘၣ်နီၤ. တၢ်ဒုးအိၣ်ထီၣ်ကီၢ်သူလ့ၤ သုးမုၢ်ဒိၣ်အံၤနီၤ, တၢ်ဂ့ၢ်ဒီးပနၢ်ဟူဘၣ်လၢတၢ်ကစီၣ်ပူၤအါမံၤမးနီၤ, ဒီးပနၢ်ဟူဘၣ်လၢတၢ်ကစီၣ်ပူၤအါမံၤ, တၢ်ဂ့ၢ်အါမံၤ, ဒီးပှၤထံၣ်အါဂၤအါမံၤ, ဒီးလၢ KNU အတၢ်ပာ်ဖျါစ့ၢ်ကီး တဲဝဲဒၣ်တဖိးသဲစးဘၣ်, ဒီးပနၢ်ဟူဘၣ်ဝဲဒ်န့ၣ် လၢတၢ်ကစီၣ်ပူၤ ဒီးတၢ်ကစီၣ်အါဖျၢၣ်ပာ်ဖျါထီၣ်ဝဲဒ်န့ၣ်, ဒီးပသ့ၣ်ညါလၢဖုသ့ၣ်တဖၣ် မ့ၢ်စ့ၢ်ကီးပှၤလၢအမၤတ့ၢ်လံတၢ်ပၢၢ်ဆၢ ဒီးလဲၤခီဖျိစ့ၢ်ကီးထံရူၢ်ကီၢ်သဲးလၢတၢ်ဒုးတၢ်ယၤစ့ၢ်ကီး အဝဲလဲၤခီဖျိဝဲအဃိသတးဒီး ပအဲၣ်ဒိးဟ့ၣ်က့ၤ လၢသုကပဲာ်ထံနီၤဖး အဝဲတၢ်အိၣ်သးဝဲအံၤ အဝဲ လၢတၢ်မၤအသးဒီးတၢ်အိၣ်သးဝဲအံၤ ဒ်သိးထံဖိကီၢ်ဖိသ့ၣ်တဖၣ် ဒီးသုးဖိသံၣ်ဖိသ့ၣ်တဖၣ်မ့ၢ်ဂ့ၤ မိၢ်ပၢ်သူၣ်က့သးပှၢ်သ့ၣ်တဖၣ် ကနၢ်ပၢၢ်ဝဲ ကရှဲကလဲက့ၤအဂီၢ်န့ၣ် ပအဲၣ်ဒိးလၢ ပဖုသ့ၣ်တဖၣ်ကပဲာ်ထံနီၤဖးဝဲဒ်လဲၣ်နီၤ. အဃိန့ၣ် ပအဲၣ်ဒိးဟ့ၣ်ဆိတၢ်ဆၢကတီၢ်လၢပဖု Alexander Low ဘၣ်မနုၤအဃိလဲၣ် အဝဲကလဲၤလၢ Sunday School အဃိသတးနီၤ. ပဟ့ၣ်ဆိအတၢ်ဆၢကတီၢ်တစဲးဘၣ်. တၢ်ဘျုးလီၤနီၤ. ယကတဲလၢကပူၤလၢ်ဝဲ ပှၤနၢ်ပၢၢ်ကိးစ့ၢ်ကီးပှၤဒ်လီၤ. မ့ၢ်ယတဲလၢကပူၤလၢ်ဝဲန့ၣ် ပှၤနၢ်ပၢၢ်ကိးဝဲဒ်လီၤ. မ့ၢ်တ့ၢ်ဂီၢ်န့ၣ် တဲလၢပယီၤကျိာ်ဘၣ်သရၣ်. ပယီၤကျိာ်, okay, okay. ဝံသးစူၤ. ယၤယမ့ၢ်မိၢ်ထံဘၣ်, ဒ်န့ၣ်အဃိန့ၣ် ပာ်ထံၣ်န့ၣ် ကရဲဆဲးဘၣ်, not very fluent. ကျွန်တော့်အမြင်ကတော့ KNU ဆိုတဲ့နာမည်က it's very precious name that we all respect. But for us now, ကျွန်တော်တို့က ဗမာပြည်ကနေထွက်လာတဲ့နိုင်ငံရောက်တဲ့အခါမှာ I think we play a different role. We are international Karen. So သူတို့ KNU ကလူကြီးတွေနဲ့ပြောတဲ့အခါမှာ သူတို့ရဲ့ရွေးကောက်ပွဲသည် တပ်မ ခုနှစ်နယ်မြေကကိုယ်စားလှယ်သာလျှင် KNU ရဲ့အမှုဆောင်မှာဝင်ခွင့်ရှိတယ်နော်။ တခြားအပြင်ကလူ ကျွန်တော်တို့ we are outsider ဆိုတော့ကျွန်တော်တို့ we are not really recognized by အသိအမှတ်ပြုခြင်းခံရတဲ့ကရင်ထဲမှာမပါဘူးကျွန်တော်တို့ကနော်။ ဆိုတော့လက်ရှိဖြစ်နေတဲ့ KNU အနေအထားမှာကျွန်တော်တို့ကတွင်းကျကျဝင်ပြီးလုပ်ဆောင်နိုင်တဲ့အနေအထားမရှိဘူး။ သို့သော်လည်းကျွန်တော်စိတ်ဝင်စားမှုက 1991 မှာမန်းရှားနဲ့တွေ့တော့ကျွန်တော်မေးဖူးတယ်။ ခင်ဗျားတို့တော်လှန်ရေးတိုက်ပွဲဆိုတာကရေရှည်တိုက်ပွဲဖြစ်မယ်။ ဒါကြောင့်မလို့နံပါတ် 1 ချက် ရေရှည်ဖြစ်မဲ့ future Karen leadership နော်၊ ကရင်ခေါင်းဆောင်တွေကဘယ်ကလာမလဲ။ ယိုးဒယားနယ်စပ်ကလာမလား၊ ဗမာပြည်ထဲကလာမလား၊ နိုင်ငံခြားကလာမလား။ ယိုးဒယားနယ်စပ်မှာရှိတဲ့ KNU လက်အောက်မှာကြီးလာတဲ့သားသမီးတွေက အခွင့်အရေးနည်းတယ်။ ဆိုတော့ သူတို့ကပြည်ပကိုသွားဖို့ကျွန်တော်ကအကြံပေးတယ်။ အဲ့ဒီအချိန်မှာတော့ပြည်ပထွက်တာကိုသူတို့သိပ်အားမပေးသေးဘူး။ အစ္စရေးက အစ္စရေးတိုင်းပြည်ငယ်သော်လည်း အစ္စရေးကနေထွက်လာတဲ့လူတွေက တစ်ကမ္ဘာလုံးမှာခေါင်းဆောင်တွေဖြစ်တဲ့အခါမှာ အစ္စရေးနိုင်ငံက ကမ္ဘာအလယ်မှာနိုင်ငံသေးသော်လည်း ခွန်အားကြီးတဲ့နိုင်ငံတစ်ခုအနေနဲ့ရပ်တည်လို့ရတယ်။ ဆိုတော့ကျွန်တော်ရဲ့ view ကတော့ ကရင် KNU သည်မြေကြီးမဟုတ်ပါ။ မြေတစ်ကွက်မဟုတ်ပါ။ ကရင်မျိုးသားအားလုံးဖြစ်ပါသည်။ We are not talking about a piece of land in Burma. We are talking about the whole Karen population over the world. So all the Karen issue is KNU issue. ဆိုတော့ ကျွန်တော်တို့ရဲ့ အာရုံက ကမ္ဘာအရပ်ရပ်မှာရှိတဲ့ ကရင်အများရဲ့ ကြီးပွားတိုးတက်မှုနဲ့ ယဉ်ကျေးမှုနဲ့ ဒါတွေ ဦးစားပေးဖို့ လိုတယ်လို့ ကျွန်တော် ယူဆတယ်။ ဆိုတော့ ကျွန်တော်က ဒီမှာ 91 မှာ မဲနယ်ပျောက် ရောက်သွားတယ်။ ဗိုလ်ချုပ်များဆီလည်း ရောက်တယ်။ မန်းရှာလည်း တွေ့တယ်၊ တူတူတူ တွေ့တယ်၊ ဒေးဗစ်တာကဘော်လည်း တွေ့တယ်။ ဒီအဖွဲ့တွေက ရန်ကုန်မှာ တက္ကသိုလ်တက်တဲ့အချိန်မှာ ကျွန်တော်တို့ရဲ့ ကျောင်းနေဘက် သူငယ်ချင်းတွေ တချို့က တချို့ကတော့ နည်းနည်းကြီးတယ်ပေါ့။ ဆိုတော့ ကျွန်တော် ဆင်းပြီးတော့ အဲဒီမှာ what I found is ကျွန်တော်တို့ KNU မှာ စစ်ရေးကောင်းသော်လည်း၊ စစ်ရေးအရ ရပ်တည်နိုင်သော်လည်း အုပ်ချုပ်ရေးနဲ့ ဒီ management နဲ့ ပတ်သက်လာတဲ့ဘက်မှာ ခွန်အားနည်းတယ်။ ကျွန်တော်က ဒီမှာ MDA ကို ယူပြီးတော့ management consultant လုပ်နေတာ နှစ်ပေါင်း 20 ကျော်ပြီ။ ဆိုတော့ ကျွန်တော်အမြင်နဲ့ ကျွန်တော် ပြန်ဘယ်လိုကူညီမလဲဆိုတော့ အပေါ်မှာရှိတဲ့ KIO ကို သွားပြီးတော့မှ management leadership သင်တန်းပေးဖို့ဆို ကျွန်တော် ဆင်းသွားပြီးတော့ ကျွန်တော် 3 နှစ် 92 နှစ်ကို သွားပြီးတော့ ဒီကလေးတွေကို နယ်ကနေခေါ်ပြီးတော့ သင်တန်းပေးခဲ့တာပေါ့နော်။ ဆိုတော့ အခု အထဲမှာ တချို့ KNU မှာ ခေါင်းဆောင်လုပ်နေတဲ့ ကလေးတွေကလည်း ပါပါတယ်။ ဆိုတော့ အမြင်ကတော့ စနစ်ပေါ်မှာ အားကိုးသော we rely on system, not on people. ဆိုတော့ ကျွန်တော် ဒီမှာ အဲ့ဒီအချိန်မှာ KNU ခေါင်း အမှုရဲဘော်တချို့နဲ့ စကားပြောတော့ သူတို့က စနစ်ဆိုတာ နားမလည်ဘူး။ သူတို့က လူပဲ။ လူတစ်ယောက်ကို ယုံရင် ဒီလူနောက်ကို လိုက်တော့တာပဲ။ လူဆိုတာက အမြဲတမ်း မမှန်နိုင်ပါဘူး။ ဆိုတော့ အချိန်တွေမှာ လူက ပြောင်းလဲမှုရှိတယ်။ မှန်ကန်သောစနစ်တစ်ခုမှာ ရပ်တည်သော အဖွဲ့အစည်း မဖြစ်သရွေ့သည် ကျွန်တော်တို့ အောင်မြင်လို့ မရဘူး။ ဆိုတော့ ဒီမှာရှိတဲ့ စီးပွားရေး အုပ်ချုပ်ရေး ကျွန်တော် ဒီမှာ Australia မှာ three tier governments, local government, state government, federal government သုံးခုစလုံးမှာ ကျွန်တော် လုပ်တဲ့အခါမှာ we are depending on the best system နော်။ ဆိုတော့ အုပ်ချုပ်ရေးစနစ် အမှန်တစ်ခုကို နားမလည်ဘဲနဲ့ အုပ်ချုပ်မယ်ဆိုရင် ကျွန်တော်တို့ မျက်ကန်းဆန်ကိုပဲ ကမ်းစမ်းလို့ ဖြစ်လိမ့်မယ်။ ဆိုတော့ အခုလောလောဆယ်က ဖြစ်နေတဲ့ issue is a systemic issue နော်။ ဒီ vision mission က တကယ့်ကို အောင်မြင်နေတဲ့လမ်းကို သွားတဲ့လမ်းတွေမှာ စနစ်မရှိတဲ့ခါကျတော့ လူရဲ့ခေါင်းဆောင်မှုပေါ် တစ်ယောက်ပြောင်းလာတာနဲ့ တစ်ခုပြောင်းသွားတယ်၊ နောက်တစ်ယောက်ပြောင်းလာတယ် ပြောင်းလာတယ်။ ဆိုတော့ အရင်တော့ ဖူးဖူးများတို့ မန်းရှာတို့ ဒီလူကြီးတွေရှိတဲ့အချိန်မှာ သူတို့ရဲ့ direction တစ်မျိုး၊ အခုနောက်တက်လာတဲ့အချိန်မှာ direction တစ်မျိုး။ ဆိုတော့ စနစ်မရှိတဲ့ခါကျတော့ ရန်သူဝင်လာတဲ့အခါ ရန်သူရဲ့ လှည့်ပါမှုကို နားမထောင်ဘဲနဲ့ ကိုယ့်ရဲ့စီးပွားရေးနဲ့ ကိုယ့်အကျိုးကို နားထောင်တဲ့အပိုင်းတွေက စနစ်နဲ့လွဲသောအချက်များ ဖြစ်တယ်။ System based, system reliant organization, not people reliant organization ပေါ့နော်။ ဆိုတော့ ကျွန်တော် aim ကတော့ we need international body ဘယ်လိုပဲခေါ်ခေါ်ပေါ့ ဟုတ်လား၊ think tank ပဲခေါ်မလား၊ communication channel ပဲခေါ်မလား၊ မှန်ကန်တဲ့လမ်းကို ပို့ပေးနိုင်သော အဖွဲ့အစည်းကို မှန်ကန်တဲ့လမ်းပေါ်မှာ ရပ်တည်ဖို့၊ ကျွန်တော်တို့ကိုယ်တိုင်ကလည်း ရပ်တည်ဖို့ပေါ့နော်။ ဆိုတော့ ဒါတစ်ခုလိုမယ်။ နောက်တစ်ခုကတော့ ကျွန်တော် မနေ့ကလည်း ဘယ်လို နဒါများနဲ့ စကားပြောတယ်လေ၊ succession plan။ ကျွန်တော်တို့ ဒီတော်လှန်ရေး တိုက်လာတယ်ဆိုတာ ကျွန်တော်အဖေကိစ္စတွေ တိုက်လာတာ။ အခု အသက် 80 ရှိပြီ၊ တိုက်တုန်းပဲ။ ဒါက တစ်သက်လုံး အဲ့လိုသွားလို့မရဘူး။ ဆိုတော့ ကျွန်တော်တို့မှာ strategy ရှိရမယ်။ Strategy ရှိရမယ်ဆိုတော့ leadership နဲ့ future leadership က အရေးကြီးတယ်။ ဆိုတော့ နောက်တက်လာမယ့် ကရင်ခေါင်းဆောင်လေးတွေ ပေါ်လာဖို့ဆိုတဲ့ဟာက ဒီ international level မှာ တကယ့်ကို pressure ပေးနေတဲ့လူ၊ လူများအသိအမှတ်ပြုတဲ့ ခေါင်းဆောင်မျိုးက ကျွန်တော်တို့ဆီမှာ လောလောဆယ်က ရှိပြီလား။ ဆိုတော့ East Timor က ပြောင်းသွားတယ်ဆိုတာ Jose ဆိုတဲ့ သူတို့ရဲ့ခေါင်းဆောင်က ကမ္ဘာမှာထွက်ပြီးတော့မှ ဒီလူက PhD ရတဲ့လူ၊ လူပေါ့လေမဟုတ်ဘူး။ သူကအပြင်ကနေတိုက်တယ်၊ အထဲကနေ သူတို့ရဲ့ တော်လှန်ရေးသမားတိုက်တယ်၊ နှစ်ယောက်ပေါင်းတော့မှ သူတို့က အင်ဒိုနီးရှားကနေရတယ်။ Jose ဒီမှာလာတဲ့အခါမှာ ကျွန်တော်တို့က CDB, Committee for Democracy in Burma ဆိုပြီးတော့ 88 လုပ်တဲ့အချိန်မှာ သူလာစကားပြော ကျွန်တော် chair လုပ်ပြတယ်။ ဆိုတော့ ကျွန်တော် train နှစ်ခုတော့ စဉ်းစားဖို့လိုတယ်ပေါ့။ နံပါတ် 1 က ကျွန်တော် network လုပ်၊ communication channel လုပ်၊ ဒါကတော့ တယောက်တယောက်သိပြီးတော့မှ စိတ်တူသဘောတူတင်လုပ်ဖို့၊ ကြားထဲမှာ ရန်သူကထိုးဝင်လာမဲ့ narrative ပေါ့နော်၊ ဒီလိမ်တဲ့ညာတဲ့ဟာတွေကိုသိဖို့၊ ကိုယ့်အဖွဲ့အစည်းထဲမှာလည်း လိမ်ညာနေတဲ့ဟာတွေလည်း ကိုယ်ကသိဖို့၊ အထူးသဖြင့်က system ကိုမရှိဘူးဆိုရင်၊ system ကိုနားမလည်ဘူးဆိုရင် ကျွန်တော်တို့ ကိုယ်လုပ်တာကိုယ်နားမလည်ဘူး။ ဒုတိယအဆင့်က နောက်တက်လာမယ့်လူငယ်တွေ၊ နေ့စဉ် အသက် 30 နဲ့ 40 ပတ်ဝန်းကျင်မှာရှိတဲ့လူငယ်တွေကို ကျွန်တော်တို့က ကရင်နဲ့ပတ်သက်တာဖြစ်ဖြစ်၊ အုပ်ချုပ်ရေးပတ်သက်တာဖြစ်ဖြစ်၊ တိုင်းပြည်တစ်ပြည်အုပ်ချုပ်နိုင်တဲ့အဆင့်ရှိတဲ့ ခေါင်းဆောင်တွေထွက်လာဖို့ ကျွန်တော်တို့ ထိန်းသိမ်းပေးဖို့ လိုတယ်လို့နော်။ So only two points. Thanks for the opportunity. တၢ်ဘျုးဒိၣ်မးလီၤ. OK, ဒီးပကလဲၤလီၤဆူ ကီၢ်အီစထြ့လယါအသီတဂၤ လၢအရခ့တဂၤ. ပူဒံးဧါ, မ့ၢ်န့ၢ်ဘၣ်ဖု, ပဖုဝီကကတိၤတၢ်, နမၤပ့ၤဃာ်သးလံဖု. မုၢ်ကီၢ်ပတဲတၢ်ဂ့ၢ်ဟီန့ၣ်န့ၣ် ပတဲဝဲဒၣ်လၢအခီပညီတၢ်ဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ်အံၤန့ၣ်နီၤ အခီပညီန့ၣ် တၢ်ထံၣ်အါဂၤအါမံၤဒီးသုပဲာ်ထံနီၤဖး ဒ်သိးပတံၤပဲာ်ထံနီၤဖးသး အခီပညီန့ၣ် ပအဲၣ်ဒိးပဖု ပဟ့ၣ်ဆိပဖုဝီထၢကကတိၤဆိဝဲ. တနံၤညါအံၤပတၢ်န့ၣ်မ့ၢ် တဂီၤညါအံၤ တဟါညါအံၤ တနံၤညါအံၤ ဒ်လဲၣ်ဂ့ၤဝဲပတၢ် ထံၣ်လိာ်သးဒီးတဲသကိးလိာ်သး လၢမဲာ်သကိးမဲာ်အံၤန့ၣ် မ့ၢ်တၢ်ဂ့ၢ်ခိၣ်သ့ၣ်လၢဘၣ်ဃးလၢယဲယနၢ်ပၢၢ်န့ၣ် မ့ၢ်ဒၣ်လၢအဝဲ ခီဖျိသုးခိၣ် နၢၤဒါတၢ်အိၣ်ထီၣ်ကီၢ်သူလ့ၤအံၤန့ၣ် ပကပာ်ဖျါလီၤပတၢ်ထံၣ်လီၤ. ပကပာ်ဖျါလီၤပတၢ်ထံၣ်အဖီခိၣ်န့ၣ် ချုးလၢ ပပာ်ဖျါလီၤပတၢ်ထံၣ်န့ၣ် ပဘၣ်သ့ၣ်ညါက့ၤဝဲ တၢ်ဂ့ၢ်ဝဲဟဲကဲထီၣ်သးအဂံၢ်ခီၣ်ထံးန့ၣ် ပကဘၣ်သ့ၣ်ညါအီၤ, ပကဘၣ်သ့ၣ်ညါခီပညီန့ၣ်ဒီးအဝဲ ပမ့ၢ်ကွၢ်တကပၤန့ၣ် ဒ်တၢ် ယတၢ်ထံၣ်တဂၤန့ၣ် သုးခိၣ်ကျၢၢ် ဖိ လီၢ်လံၤလၢ KNDO အဝဲဒုးအိၣ်ထီၣ်တၢ်တခါအံၤန့ၣ် အဝဲ ယတၢ်ထံၣ်တဂၤန့ၣ် ယထံၣ်လၢအဝဲမ့ၢ် တၢ်လၢအဘၣ်ကစီဒီဘၣ်ဆၣ်မ့ၢ်န့ၣ် တၢ်လၢတကြၢးမးဘၣ်တခါ, ဘၣ်ကစီဒီဘၣ်ဆၣ်တၢ်လၢတကြၢးမးဘၣ်တခါ အဝဲန့ၣ်ခီပညီ ခံမံၤတမံၤအီၤန့ၣ် ဘၣ်မနုၤ သုးခိၣ်ကျၢၢ်ဖိနၢၤဒါ အိၣ်ထီၣ်ကီၢ်သူလ့ၤသုးမုၢ်ဒိၣ်ဒီးဒုးထီၣ်ဝဲဒၣ် အဝဲန့ၣ် ဟဲခီဖျိသးလၢ မိၢ်ပၢ်လၢအမ့ၢ် ဟံးစုနဲၣ်ကျဲကညီဒီကလုာ်စၢဖှိၣ်ကရၢအံၤန့ၣ် အတၢ်ဂံၢ်စၢ်ဘါစၢ်, ခီဖျိအဝဲသ့ၣ်တၢ်ဂံၢ်စၢ်ဘါစၢ်အဃိသတးန့ၣ် အဝဲသုးခိၣ်ကျၢၢ်ဖိနၢၤဒါအံၤန့ၣ် အဝဲတၢ်ဂ့ၢ်ဝဲကဲ တၢ်ဂ့ၢ်ကီဝဲကဲလီၤအသး, ပမ့ၢ်တဲဒ်န့ၣ်ခီန့ၣ်ဒီး အဝဲ ပကဘၣ်တဲတၢ်လိၤလိၤလၢ ခံခီယာ်ဘးန့ၣ် အဝဲသ့ၣ်တၢ်ဂံၢ်စၢ်ဘါစၢ် အတၢ်လီၤတူာ်လီၤကာ်အိၣ်လီၤ. တၢ်လီၤတူာ်လီၤကာ်မ့ၢ်အိၣ်ခံခီယာ်ဘးန့ၣ် ပှၤလၢဘၣ်ဟံးန့ၢ်မူဒါဒိၣ်ကတၢၢ်မ့ၢ်ဒၣ်မိၢ်ပၢ်လီၤ. အဃိသတးန့ၣ် ပာ်ဒံးပာ်ကမၣ်က့ၤလၢမိၢ်ပၢ်လီၤ ယဲတၢ်ထံၣ်လဲၣ်. အဒိ နအဲၣ်ဒိးဘှီနဖိတဂၤ နအဲၣ်ဒိးသိၣ်နဖိတဂၤ တဲအီသံးဒ်န့ၣ် နအီသံးအီၤန့ၣ်ကန့ၢ်ဧါ. ယတၢ်ထံၣ်နီၤ အဝဲ နအီသံးဃဲဃဲဒီးတသံ လၢ အဖိခွါလဲၤပှ့ၤန့ၣ် အသံးဝဲဝဲလဲၤပှ့ၤ ဒီးနဖိခွါလဲၤပှ့ၤသံးလၢကျဲ ကအီသံးတခွးခွးကန့ၣ်တအိၣ်ယၤ. လၢတၢ်န့ၣ်အဃိန့ၣ် ပာ်ဒံးပာ်ကမၣ်လၢသုးခိၣ်ကျၢၢ်နၢၤဒါ အဝဲအီၣ်လီၤတၢ်ကရၢကရိ ယပာ်ဒံးပာ်ကမၣ်အီၤအလီၢ်တအိၣ်ဘၣ်. ယပာ်ဒံးပာ်ကမၣ်လၢ ယကရၢမိၢ်ပှၢ်ခိၣ်နၢ်လီၢ်ခၢၣ်သး ယပာ်ကဲအီၤကိးဂၤဒဲးလီၤ. အဝဲသ့ၣ်တၢ်ဖံးတၢ်မၤတဘှီလိာ်သးအဃိန့ၣ် တၢ်ဂ့ၢ်ကီလီၤကဘှီလိာ်သုသး သုမ့ၢ်တဘှီလိာ်သုသးန့ၣ် ဒ်သိးနၢၤဒါန့ၣ် နၢၤဒါကူၣ်လီၤတဘျုးဂၤဒံး ဒီးအဝဲန့ၣ်ကကဲလီၤဝဲတၢ်မနုၤလဲၣ်, ကကဲထီၣ်ဝဲဒၣ်လၢ ပတၢ်ပညိၣ်ဆူအဝဲ ကညီဒီကလုာ်တၢ်ထူၣ်ဖျဲးအံၤန့ၣ် အဖီတၢၣ်အံၤန့ၣ် မုၢ်လၢ်တဂ့ၤ, သုမုၢ်လၢ်တန့ၢ်ဘၣ်. သုအဲၣ်ဒိးဘှီသုဖိသုလံၤ, သုဟးကနူၤကနူၤ သုဖိသုလံၤန့ၣ် ထဲတမ့ၢ်ဒ်သိးလၢညါလၢၤဘၣ်, လၢအိၣ်လၢကီၢ်လၢတၢ်ပၢန့ၣ် တဲသုတဘူၣ်ဘၣ်. ပှၤမ့ၢ်တဲသုကတီၢ်သုကခးသံ သုကမၤသံ ပှၤလၢတၢ်ပျီပူၤမး ဒ်သိးသုးခိၣ်ကျၢၢ်နၢၤဒါဒီး မၤလိဘၣ်တၢ်လၢကီၢ်ချၢ လဲၤခီဖျိဘၣ်တၢ်အါ ဒီးတၢ်ထံၣ်တၢ်မၤဝဲန့ၣ် အဲၣ်ဒိးဘှီဝဲတဲဝဲ ပှၤဆီၣ်တံၢ်မၤနၢၤ အဃိသတးန့ၣ် တၢ်ဂ့ၢ်လၢကဲလီၤသးလၢ အဝဲ ဘၣ်ဃးလၢကီၢ်သူလ့ၤသုးမုၢ်ဒိၣ်န့ၣ် ကြၢးလၢအဝဲ ပကိးဂၤဒဲးဘၣ် တဘၣ်မ့ၢ်လၢ ထောက်ခံ အဝဲတၢ်ဂ့ၢ်ကဲလီၤသးအံၤန့ၣ် ဘၣ်လီၤ. တဘၣ်ဆိကမိၣ် တၢ်တဲဝဲန့ၣ် ဒုးတကြၢးပတဲသ့ဘၣ်. အဝဲန့ၣ်ကမၤစ့ၢ်ကီးလီၤလီၤန့ၣ် တဘၣ် ပဝဲခဲလၢာ်ခဲဆ့န့ၣ် ပဝဲပှၤကညီဒီကလုာ်ခဲလၢာ်ခဲဆ့န့ၣ် ကီၢ်ပူၤကီၢ်ချၢ လၢအိၣ်လၢကၠီၣ်တဲၣ်တဂ့ၤ အိၣ်လၢကီၢ်ချၢတဂ့ၤမ့ၢ် အိၣ်လၢကီၢ်ပယီၤပူၤတဂ့ၤ ဝဲပမူဒါခဲလၢာ်ခဲဆ့န့ၣ် မ့ၢ်ဒၣ်ပကဘၣ်ထိၣ်လိထိၣ်ဘၣ်က့ၤ အဝဲ ဒ်သိး ပကညီသူၣ်က့သးပှၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤ သူၣ်လီၤန့ၢ်ပှၤသပှၢ်ပှၢ် သူၣ်သံတဂ့ၤ သးတူၢ်ဟါမၢ်တဂ့ၤတၢ်အဖီခိၣ်န့ၣ် သုတကဲလီၤတၢ်ကလီကလီတဂ့ၤအဂီၢ်န့ၣ် အဝဲတၢ်ဂ့ၢ်ဝဲအံၤန့ၣ် အဝဲပကညီကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် လၢအိၣ်လၢထံဂုၤကီၢ်ဂၤမ့ၢ် အိၣ်လၢကီၢ်ပူၤသ့ၣ်မ့ၢ် လၢပသနၢၣ်ဒၣ်ဝဲန့ၣ် မ့ၢ်ပက မၤဘၣ်အီၤဂီၢ်က့ၤ ပကဒုးအိၣ်ထီၣ်က့ၤ အဝဲပ KNU ကရၢဒီ စၢဖှိၣ်ကရၢမိၢ်ပှၢ်အံၤန့ၣ် ကမ့ၢ်ဒၣ်ဝဲခိၣ်နၢ်သ့ၣ်တဖၣ်လၢအတီခိၣ်ရိၣ်မဲ တၢ်လၢ အဝဲကျဲတဘိဒီးကယီၢ် ကျဲတဘိလၢအခၢၣ်သးလိၤလိၤဒီးကဆှၢပှၤဆူပကညီဖီဒဲး အဝဲန့ၣ်န့ၣ် ပဝဲပမူဒါကိးဂၤဒဲးလီၤ. လီၤဆီဒၣ်တၢ် next generation ပှၤကဲလၢကဟဲထီၣ်လၢခံသ့ၣ်တဖၣ်အံၤန့ၣ် သုတၢ်ကူၣ်ဘၣ်ကူၣ်သ့အါ သုထံၣ်ဘၣ်တၢ်အါလံ သုမၤ အဃိသတးန့ၣ် ယၤတဂၤအံၤ ဒ်ယမ့ၢ်ပှၤကညီတဂၤအသိး ခဲအံၤန့ၣ် ယပှၤကညီသ့ၣ်တဖၣ်ဘၣ်ကဲကုၢ် ဒ်သိး အဝဲ ကထူၣ်ဖျဲးကုၢ်အလီၢ်န့ၣ် တၢ်ဂ့ၢ်သ့ၣ်တဖၣ်ဒ်သိးတကဲထီၣ် ပသနၢၣ်နၢ်ဝဲ ပကမၤမနုၤလဲၣ် ဆိကမိၣ်ဘျီကိးဂၤဒဲး ကိးဂၤဒဲး တမ့ၢ်တဂၤဘၣ် ဒီးပကမၤဂ့ၤထီၣ်က့ၤ ယတၢ်ထံၣ် ပ KNU တၢ်ကရၢကရိန့ၣ် မ့ၢ်ဘၣ်တဲ ပဘၣ်ဆီတလဲခဲလၢာ်ခဲဆ့လီၤ. Reformation ခိၣ်နၢ်ဝဲန့ၣ် မ့ၢ်အိၣ်န့ၣ်ကလဲၤသးကါလီၤ. ပကဘၣ်ဆီတလဲခဲလၢာ်ခဲဆ့လီၤ. တၢ်ဂ့ၢ်ကီဒ်သိးအကဲလီၤလံ ပမ့ၢ်ဆီတလဲမ့ၢ်ဝံၤန့ၣ် တၢ်ဂ့ၢ်ကဲကီလၢကဲလီၤတၢ်နၢၤဒါတၢ်မၤအံၤန့ၣ် တအိၣ်လၢၤဘၣ်. ယတၢ်ထံၣ်လီၤ မ့ၢ်တၢ်ဘျုးလီၤ အဂီၢ်လၢဂ့ၢ်ကိးဂၤဒဲး မ့ၢ်တၢ်ဘျုးလီၤ. အဝဲပတၢ်ဘျုးပစံးဘျုးဘၣ်ပဖုဝီထၢ ခီပညီဒီးပကလဲၤလီၤလၢအသီတဂၤလၢ ပတံၤအရခ့ဂၤန့ၣ် အဝဲကထံၣ်ဒီးကပဲာ်ထံနီၤဖးဝဲဒ်လဲၣ်. တၢ်ဘျုးလီၤမးလီၤ. မုၢ်တဂီၤအံၤ ခီဖျိလၢပထံၣ်ဘၣ်လိာ်ပသးအဃိန့ၣ် တၢ်ဘျုးဖးဒိၣ်. နာ်က့န့ၣ် ယဲန့ၣ် စးထီၣ်လၢအဝဲန့ၣ် ယနုာ်လီၤသုးဒီး တတီၤတတီၤတန့ၣ် လၢအပူၤကွံာ်န့ၣ် ယမၤတၢ်ပၢၢ်ဆၢဖးယံာ်ညါ, နာ်က့ ယမ့ၢ်ဘၣ်ကွၢ်န့ၣ် စးထီၣ်လၢအဝဲန့ၣ် ယကတဲတၢ်ဂ့ၢ်လၢအပူၤကွံာ်တကဲးဖိနီၤ, ယမ့ၢ်ဘၣ်ကွၢ်ယတၢ်လဲၤခီဖျိန့ၣ် စးထီၣ်လၢဖုဘိၣ်မၠးသံဝံၤလီၢ်ခံန့ၣ် တၢ်လၢသုးခိၣ်ကျၢၢ်နၢၤဒါန့ၣ် ယထံၣ် ယကွၢ်အိၣ်လီၤထဲ တၢ်ဆီၣ်သနံးအီၤလဲၣ်လဲၣ်လီၤ. ပှၤမနုၤတၢ်ဆီၣ်သနံးအီၤ ပှၤတဲလၢအီၣ်ကျိၣ်အီၣ်စ့အမ့ၢ် ပှၤတဲလၢ အမၤတၢ်ကါန့ၣ် တဒိကနၣ်တၢ်ဘၣ်. နတကပၤအီၤန့ၣ် ယထံၣ်ရှဲရှဲလၢ အဝဲ မၤသးဒ်သိးတၢ်ဆီၣ်သနံးဖးဒိၣ်တခါလီၤမး. အဝဲန့ၣ် တၢ်အဝဲဒီးယၤန့ၣ် အါတက့ၢ်လၢ ယဟးဒၣ် ဘူးဘူးတံၢ်တံၢ်လီၤတခီတဘျီန့ၣ်, အဃိန့ၣ် ယသ့ၣ်ညါတၢ်လီၤတံၢ်လီၤဆဲးလီၤ ဘၣ်ဃးတၢ်ဂ့ၢ်န့ၣ်, နာ်က့ အဝဲန့ၣ် အဂုာ်ကျဲးစၢးလၢဂ့ၤကတၢၢ်လီၤ. နာ်က့န့ၣ် ဒ်သိး အမ့ၢ် သုးခိၣ် Walter တဲဝဲမူခိၣ်အသိးလီၤ. မ့ၢ်ဘၣ်ကွၢ်န့ၣ် ဒ်သိးလၢ မိၢ်ပၢ်န့ၣ် တၢ်ဂံၢ်စၢ်ဘါစၢ်အိၣ်ဖးဒိၣ်လီၤ. အနီၢ်နီၢ်မ့ၢ်ထံၣ် ပမ့ၢ်ထံၣ်ပဖိတၢ်ကမၣ်န့ၣ် ပကစၢ်န့ၣ် ပဘၣ်ဘှီလီၤပသးနီၤ. ပကစၢ်မ့ၢ်တဘှီလီၤပသးဘၣ်န့ၣ် ပထံၣ်ထဲပဖိတၢ်ကမၣ်န့ၣ် တၢ်လဲၤထီၣ်လဲၤထီအိၣ်တသ့ဘၣ်တန့ၢ်ဘၣ်. မ့ၢ်ဘၣ်ကွၢ်တတီၤတတီၤန့ၣ် အဝဲန့ၣ် ဒ်သိးယတဲမူခိၣ်လီၤ. အဝဲန့ၣ် သုးခိၣ်နၢၤဒါန့ၣ် ခဲအံၤန့ၣ် မ့ၢ်ဘၣ်တဲပှၤတဲအီၣ်ကျိၣ်အီၣ်စ့န့ၣ် အမုၢ်ကျိၤဝဲၤကွာ်တအိၣ်နီတမံၤဧါန့ၣ် ကွၢ်နထံၣ်ရှဲရှဲလီၤ. မ့ၢ်ပှၤအိၣ်ဒီးမုၢ်ကျိၤဝဲၤကွာ်, ပှၤလၢအိၣ်ဒီးမုၢ်ကျိၤဝဲၤကွာ်တဒူၣ်န့ၣ် တဲတၢ်လၢသုးခိၣ်နၢၤဒါအီၣ်ကျိၣ်အီၣ်စ့, နာ်က့လၢ personal မ့မ့ၢ်လၢ မူသကိးတၢ်ဆီၣ်ထွဲဒ် အီၣ်ဘၣ်ဒ်ကအီၣ်ဘၣ်တကဲတမှဲၤဧါ, နာ်က့ ကထဲသိးတုၤသိးပှၤမၤအီၣ်မုၢ်ကျိၤဝဲၤကွာ်ဒ် ယဆိကမိၣ်တမ့ၢ်ဘၣ်. နာ်က့ ဒ်သိး မိၢ်ပၢ်ခဲအံၤတနီၤန့ၣ် အါတက့ၢ်လၢအိၣ်ဒီးမုၢ်ကျိၤဝဲၤကွာ် ဒိၣ်ဒိၣ်ထီထီလီၤ. နာ်က့ အတအီၣ်ကျိၣ်အီၣ်စ့ဒီး အဝဲန့ၣ် အကျဲတအိၣ်ဘၣ်မး. နာ်က့န့ၣ် ခီပညီန့ၣ် ဒ်သိး သုးခိၣ်နၢၤဒါ မ့ၢ်ပာ်ဖျါထီၣ် အတၢ်ဂံၢ်စၢ်ဘါစၢ် ဘၣ်ဃးတၢ်အီၣ်ကျိၣ်အီၣ်စ့ မ့ၢ်တၢ်သူၣ်ထီၣ်ဟံၣ်ဃီ မနုၤမတၤမ့ၢ်ဂ့ၤ, နာ်က့ခိၣ်နၢ် မိၢ်ပၢ်တဖၣ်ညါန့ၣ် အတၢ်ဂံၢ်စၢ်ဘါစၢ်လၢအမၤဘၣ်ဝဲန့ၣ် ကဘၣ်ပာ်ဖျါထီၣ်ခဲလၢာ်. အန့ၣ်မး ခီပညီ ပခွဲးတၢ်ဆၢတလီကဘၣ်မး, မ့ၢ်တပာ်ဖျါထီၣ်ခဲလၢာ်ခဲဆ့န့ၣ် နခွဲးတၢ်ဆၢတလီတဘၣ်. နာ်က့န့ၣ် မိၢ်ပၢ်န့ၣ် အမၤကမၣ်တၢ်အိၣ်, နာ်က့ ပမ့ၢ်ကွၢ်လၢ ဆၢကတီၢ်ခဲအံၤန့ၣ် အဝဲန့ၣ် မ့ၢ်ဘၣ်ကွၢ်န့ၣ် မိၢ်ပၢ်န့ၣ် မၤကမၣ်တၢ်ဖးဒိၣ်, နီၢ်နီၢ်တၢ်ဒုးတၢ်ယၤကဲထီၣ်ကိးမုၢ်နံၤ, အဝဲန့ၣ် တၢ်သဘံၣ်သဘုၣ်လၢထံလီၢ်ကီၢ်ပူၤအိၣ်တဘၢဘၢ အဝဲတကြၢးမၤတၢ်ယါယီၤ, ဘၣ်မနုၤတကြၢးမၤ, တၢ်အဝဲန့ၣ် တရူးသုးခိၣ်ဖးဒိၣ် စိၤစိကွဲးဝဲလၢ ခီပညီဖဲတၢ်ဒုးတၢ်ယၤဆူၣ်ဆၢကတီၢ်န့ၣ် ပတကြၢးခီလဲကသ့ဘၣ်. အဝဲန့ၣ် ခဲအံၤန့ၣ် မၤသးဒ်သိး အဝဲသ့ၣ်မၤပြံပြါ ဒ်သိးအခီလဲကသ့အသိးတဂ့ၤဘၣ်. အဃိန့ၣ် တကြၢးမၤနီတစဲးဘၣ်. ထံၣ်န့ၣ် ဝံၤဒီး ပဝဲလၢအဝဲန့ၣ်ဒီး ပဆၢထၢၣ်လၢ အဝဲန့ၣ်ကီၢ်သူလ့ၤသုးမုၢ်ဒိၣ် တပၤဒီးပတဲ ဝဲတဲညီတီတီလၢပကဆၢလၢ ကီၢ်သူလ့ၤသုးမုၢ်ဒိၣ်လၢ ပှၤလၢမ့ၢ်မၤလၢတၢ်မ့ၢ်တၢ်တီလၢပကဆၢထၢၣ်လၢအအိၣ်လီၤ. နာ်က့ပှၤလၢ မ့ၢ်လဲၤကနိးကပၤဒီး မ့ၢ်ရ့ဒီးပယီၤဒီး ပတဆၢထၢၣ်ဘၣ်. ဒီး ယမုၢ်လၢ်လၢ ဝဲကိးနီၢ်ဂၤဒဲး ပှၤလၢမၤသကိးတၢ်ဖိသ့ၣ်တဖၣ် ကပဲာ်ထံနီၤဖးတၢ်ဂ့ၤဒီးတၢ်အၢ ဒီး ဒ်သိးခါဆူညါ တၢ်ကလဲၤသးဘၣ်ဘျိးဘၣ်ဒါ တၢ်လဲၤထီၣ်လဲၤထီကအိၣ်န့ၣ် ပကမၤသကိးလၢအဂ့ၤကတၢၢ်န့ၣ် မ့ၢ်ယတၢ်ဆၢမုၢ်လၢ်လီၤ. တၢ်ဘျုး. ယဲယတၢ်ပာ်ဖျါ ယဲယတၢ်ပဲာ်ထံနီၤဖးန့ၣ် အဝဲ ကၢ်အံၤမး တၢ်ဂီၤတဖျါဘၣ်. ယတမၤဖျါဂီၤဘၣ်မး. ယတၢ်ပဲာ်ထံနီၤဖးဒ် အဝဲဘၣ်ဃးလၢ PC ဒီးနၢၤဒါတၢ်ဂ့ၢ်မး. PC နၢၤဒါတၢ်ဂ့ၢ်န့ၣ် အဝဲကရၢမိၢ်ပှၢ်ပာ်ဒ့ၣ်ပာ်ကမၣ်လၢဖဲ PC တချုးကဲထီၣ်ဒံးဘၣ် ကဲထီၣ်အခါန့ၣ် ပှၤပာ်နၢၤဒါလၢ တဲဝဲဒၣ် ကရၢမိၢ်ပှၢ်ပာ်အီၤလၢ ပာ်ထီၣ်တၢ်ကမၣ်လၢအဝဲကဲဝဲဒၣ် န့ၣ် နဲၣ်ရွဲၣ်ခိၣ်ကျၢၢ်, ဘၣ်ဆၣ်သနာ်က့ အဝဲ တုၤမ့ၢ် PC က့ၤလီၤလီၤဒီး ဖုထ့မီၤက့ၤလီၤလီၤဒီး အဝဲတပာ်ဘၣ်. အဝဲတပာ်ဘၣ်ဝံၤအလီၢ်ခံန့ၣ် နၢၤဒါန့ၣ် အဝဲအိၣ်အိၣ်အိၣ်တုၤလၢ ဆၢကတီၢ်ခဲအံၤန့ၣ် ကပူၤဝဲနံၣ် 10 ဘျဲၣ်လံ PC ကဲထီၣ်ဒီးခဲအံၤန့ၣ်, ဒီးဖဲတၢ်ဘၢၣ်စၢၤန့ၣ် ယတထံၣ်လၢနၢၤဒါန့ၣ် ကဆဲးကျိးဒီး PC, ကဆဲးကျိးဒီးပယီၤ, ဝံၤဒီးဘျီဒီးကကီၣ်ကးက့ၤလၢ PC ကက့ၤမၤသကိးတၢ်ဒီး PC, ယတသ့ၣ်ညါယံၤဘၣ်, ယတနၢ်ဟူယံၤဘၣ်. မ့ၢ်ပှၤလၢအအိၣ်ဘူးတံၢ်ဒီးနၢၤဒါတမ့ၢ်ကနၢ်ဟူဝဲ, မ့မ့ၢ်ယဲဒ် တဘျီတခီၣ်န့ၣ် ယမ့ၢ်တဲဖိဒီးန့ၣ် အဝဲ ယတနၢ်ဟူလၢကီၣ်ကးဝဲလၢ PC န့ၣ် မၤတၢ်ကန့ၣ် ကန့ၣ် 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 ကန့ၣ်, အဝဲန့ၣ် ဂ့ၤကန့ၣ် ကန့ၣ် ယတနၢ်ဟူကီၣ်ကးဝဲလၢယနၢ်ဟူယၤဒီး ယတနၢ်ဟူလၢယၤဒီးနီတဘျီ လၢယနၢ်ဟူန့ၣ်, ဒီးကရၢမိၢ်ပှၢ်ပာ်ထီၣ်လၢအဝဲ ဖဲန့ၣ်အခါန့ၣ် အဝဲက့ၤ အဝဲအဲၣ်ဒိး အဝဲန့ၣ် ကမၤသကိးတၢ်ဒီး PC, ဘၣ်ဆၣ်သနာ်က့ ယတၢ်ထံၣ်န့ၣ် တၢ်ပူၤနံၣ် 10 လံန့ၣ် ပမ့ၢ်သးပ့ၤနီၣ်ဝဲဒီး ပမ့ၢ်အိၣ်ဃူအိၣ်ဖိးအဂီၢ်န့ၣ် ကဂ့ၤဒိၣ်န့ၢ်ဒံး ပပာ်ဒ့ၣ်ပာ် ပပာ်ထီၣ်တၢ်ကမၣ်လၢ အဝဲတၢ်ဖီခိၣ်လီၤမး. အဃိန့ၣ် မ့ၢ်အိၣ်ဃူအိၣ်ဖိး ထိၣ်ဃူထိၣ်ဖိးလီၤ ပၢ်တဂၤဒီး မ့ၢ်အဲၣ်ဘၣ်ဖိဒီးဖိဒီး ကအဲၣ်ဘၣ်က့ၤဝဲပၢ်, ပထိၣ်ဃူထိၣ်ဖိးလီၤဒီး ပသးပ့ၤနီၣ်ဝဲဖဲန့ၣ်, ယဆိကမိၣ်လၢ ကဂ့ၤဒိၣ်န့ၢ်ဒံး ပပာ်ထီၣ်တၢ်ကမၣ်လၢအဖီခိၣ်မး, အဝဲန့ၣ်တထံၣ်, ဒီးခံထံၣ်ယတၢ်ပဲာ်ထံနီၤဖး ခံထံၣ်တထံၣ်အီၤန့ၣ် ဘၣ်ဃးလၢအဝဲတၢ်ဟဲလၢကီၢ်ချၢလၢ အဝဲန့ၣ် KNU ထုးထီၣ် statement တဘ့ၣ်လၢအဝဲဟးဃ့အီၣ်ကျိၣ်ဃ့အီၣ်စ့ဃီ, တန့ၣ်တထံၣ်, ဒီးဒ်သိးအဝဲဟဲလၢကီၢ်ချၢ အဝဲထံၣ်လိာ်သးဒီးပှၤန့ၣ် သူၣ်ဘီၣ်သးစၢ်တနီၤနီၤန့ၣ် ပှၤန့ၣ် ဒုးတမ့ၢ်လၢယပတြၢၤအီၤဘၣ်, ဒီးတမ့ၢ်လၢယအိၣ်ဃူအီၤတကပၤဒ့ဘၣ်, ဒ်သိးဖုတဲမုၢ်ဂၢၤန့ၣ်, အဝဲဖုတဲမုၢ်ဂၢၤန့ၣ်, အဝဲမၤတၢ်မ့ၢ်ဘၣ်ဒီး ပှၤလၢအဆၢထၢၣ်လၢ တၢ်မ့ၢ်တၢ်တီဒီး ပကအိၣ်လၢအကပၤ, ပှၤလၢတဆၢထၢၣ်လၢတၢ်မ့ၢ်တၢ်တီဘၣ်ဒီး အဝဲန့ၣ် ပမၤသကိးတၢ်ဒီးတသ့ဘၣ်. အဃိန့ၣ် အဝဲအီၤဒုးမ့ၢ် စးထီၣ်အီၤလံ, အိးထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ် ဆူညါန့ၣ် ကမၤဝဲလၢကျဲဒ်လဲၣ်ဒ်လဲၣ်ဒီး ပတနၢ်ပၢၢ်ဘၣ်. ဒီးပပဲာ်ထံနီၤဖးက့ၤလီၤလၢအဝဲတၢ် ဘၣ်ဃးလၢတၢ်ဟဲလၢကီၢ်ချၢလၢပှၤ တဲလၢ ဘၣ်ဃးလၢကျိၣ်စ့တၢ်ဂ့ၢ်မး, ဒီးယထံၣ်လၢအဝဲဟဲလၢကီၢ်ချၢဖဲအဝဲဟဲဖဲယအိၣ်ဝံၤဒီး သူၣ်ဘီၣ်သးစၢ်တနီၤဒီး အတၢ်အဲၣ်ဘၣ်အီၤဒီး တၢ်ဟ့ၣ်သူအီၤဒီးအိၣ်က့ၤ, အတၢ်ဟ့ၣ်သူအီၤဒီး တမ့ၢ်လၢတၢ်အါတၢ်ဂီၢ်ယံၤဘၣ်, ဖဲကြၢးဝဲဒၣ် ပအိၣ်ကီၢ်အမဲရကၤဒီး နသ့ၣ်ညါတၢ်လီၤ လၢကအါဂီၢ်ဒီး ပှၤဟ့ၣ်အီၤဒီးတအိၣ်ဘၣ်. ဘၣ်မနုၤန့ၣ် ပှၤဘၣ်လီၤဒီးဟံၣ်လဲၤဃီလဲၤန့ၣ် တၢ်ကီတၢ်ခဲအိၣ်ဂၤမံၤဂၤမံၤလီၤ. ဒီးအဂၤတမံၤအီၤန့ၣ် လၢအဝဲဟဲ ဒီးပနၢ်ဟူလၢအဝဲ ဟဲပာ်လီၤဝဲဒၣ် အဝဲအ KNDO ခၢၣ်စး ဒီးဟ့ၣ်ဝဲတၢ်လီၢ်တၢ်လၤ, တၢ်သ့ၣ်တဖၣ်န့ၣ် လၢယဲယဂီၢ်ဒီးမ့ၢ်တၢ်ယိယိဖိလီၤမး, အဝဲမၤဝဲ ဟဲမၤဝဲလၢကီၢ်လၢအံၤ ဒီး ပြဿနာ မ့ၢ်ကဲထီၣ်ဒီးအကစၢ်ဒၣ်ဝဲရှဲမး တဘၣ်ဃး ယထံၣ်န့ၣ် အဝဲတဘၣ်ဃးဒီး KNU တၢ်ဘျၢ နီတမံၤဘၣ်မး, ဘၣ်မနုၤလဲၣ်န့ၣ် အဝဲမၤနာ်က့ မၤဝဲသ့သ့ဘၣ်ဘၣ်လီၤ. တမၤလၢ အဝဲကပာ်လီၤနံၣ်ဆူၣ်ဝဲဒီး လၢတမ့ၢ်က့ဘၣ်. သနာ်က့အဝဲမၤဝဲဒီး ဒ်သိးလၢအဝဲတၢ်ဟဲနုာ်လၢကထီၣ်ထွဲကဒါက့ၤ အသုးဖိသံၣ်ဖိလၢန့ၣ် ဒီးအတၢ်သူတၢ်စွဲလၢန့ၣ် ဒ်သိးဒီဝဲၢ်တဂၤတဲမုၢ်ဂၤန့ၣ် အမုၢ်ကျိၤဝဲၤကွာ်လၢဒ်တအိၣ်ဘၣ်. ဒီးကစၢ်နာ်က့ လၢတၢ်ဆိကမိၣ်ဒီး မၤဝဲလီၤ. ဒီးမၤဝဲတုၤလၢအဝဲမၤဘျီဒီး ယနၢ်ဟူလၢ ပြဿနာ တအိၣ်နီတမံၤက့ဘၣ်ဖဲအံၤ, ပြဿနာ အိၣ်ကဒါက့ၤလၢကရၢမိၢ်ပှၢ်ဒီး လၢန့ၣ်ဟီဒီး ပတသ့ၣ်ညါဘၣ်. မ့မ့ၢ်ဖဲ ပအိၣ်ကီၢ်အမဲရကၤအိၣ်ဒီး ပှၤလၢအဝဲဟ့ၣ်ဝဲအလီၢ်အလၤမ့ၢ်ဂ့ၤ, ပှၤလၢအဝဲတၢ်ထီၣ်ထွဲအီၤသ့ၣ်တဖၣ်တမ့ၢ်ဂ့ၤ, ဒ်တမ့ၢ်တၢ်ဂ့ၢ်ကီအိၣ်နီတမံၤဘၣ်. အိၣ်ဒၣ်လီၤလၢအဝဲ ဖိသၣ်သ့ၣ်တဖၣ်မ့ၢ်နံၣ်တၢ်ဘၣ်ဘျုးဘၣ်ဖှိၣ်ဒီးတၢ်ဆှၢန့ၢ်အီၤ, ဒီးတၢ်ကီတၢ်ခဲလၢအဂၤလၢ ပြဿနာ လၢအဂၤဒီး ယတထံၣ်နီတမံၤဘၣ်. အဝဲန့ၣ်တထံၣ်, ဒီးတၢ်သ့ၣ်တခါန့ၣ်ဒ် ယဆိကမိၣ်သးဒ် တမ့ၢ်တၢ်ဂ့ၢ် ဟဲသးလၢတၢ်ကီတၢ်ခဲဘၣ်. အဝဲဒုးအိၣ်ထီၣ်ဝဲဒီး ပြဿနာ မ့ၢ်ထီၣ်ဒီး အဝဲကစၢ်ဘၣ်ရှဲဝဲလီၤ. ဆိကမိၣ်လၢတဘၣ်ဘျးသးဒီး KNU ဘၣ်မးဒၣ်, KNU ဒီး အဝဲ တကြၢးလၢအဝဲပာ်ထီၣ်တၢ်ကမၣ်လၢအဖီခိၣ်မး, တၢ်သ့ၣ်တဖၣ်န့ၣ် ယၤတဂၤယတၢ်ထံၣ်လီၤမး, ဖျါသးဒ်သိးလၢပှၤဃုလီၤသးတၢ်ကမၣ်လီၤမး. အဝဲန့ၣ်ဒီးသၢထံၣ်တထံၣ်အီၤန့ၣ် ဘၣ်ဃးလၢ အဝဲ ဒုၣ်ဒါ 25 ဂၤလၢ ဘၣ်တၢ်မၤ အဝဲ ပှၤပာ်ထီၣ်လၢအဝဲမၤသံဝဲန့ၣ် နီၢ်နီၢ်တခီဒီး တၢ် 25 ဂၤန့ၣ်ဒုး အဝဲ ကၢ်အံၤ ယဲတဂၤတၢ်ထံၣ်န့ၣ် ဒုၣ်ဒါဟဲဘှီထီၣ်ကျဲန့ၣ် ဒုၣ်ဒါကသူဝဲကျဲဝဲန့ၣ်လၢ သုးမုၢ် သုးတၢ်ဆှၢထီၣ်ဆှၢလီၤသုးလီၤ. ဒီးလၢ တၢ်ဒုးတၢ်ယၤမ့ၢ်ကဲထီၣ်ဒီး တၢ်ကဆှၢထီၣ်ဆှၢလီၤသုး, တၢ်ကဆှၢထီၣ်တၢ်အီၣ်တၢ်အီ ဒ်သိးအဝဲလၢဒုးယၤဂ့ၢ်ဝီတပၤ အတၢ် လဲၤတရံးသးကချ့အဂီၢ်န့ၣ် ဒီး အဝဲမၤဝဲတံာ်တာ်ဒီးလၢခံဒီးကဲထီၣ်လၢတၢ် အဝဲလဲၤမၤတံာ်တာ်ဒီးလၢခံကဲထီၣ်လၢတၢ်သံတၢ်ပှၢ်လီၤ. ဘၣ်ဆၣ်သနာ်က့တၢ်တခါန့ၣ် ယတနၢ်ဟူလၢၤလၢတၢ်ကစီၣ်မတၤသ့ၣ် တဟူထီၣ်သါလီၤလၢၤနီတမံၤလၢၤဘၣ်. အဝဲန့ၣ်ဘၣ်ဃးလၢတၢ်ကစီၣ်လၢတၢ်ဒုၣ်ဒါမး ယတနၢ်ဟူလၢကီၢ်ကးလၢၤ, ယတနၢ်ဟူလၢဒုၣ်ဒါန့ၣ် လၢခီၣ်ထံးခါကိၢ်ကိၢ်ဂီၤဂီၤဒီးကကဲထီၣ်မး ခဲဘျီဘၣ်ယၤလီၤခုၣ်လီၤခုၣ်လီၤခုၣ်လံ. ပမ့ၢ်တယၢၤထီၣ်လၢၤဘၣ်န့ၣ် ယံာ်ယံာ်ယံာ်န့ၣ် အဝဲလီၤမၢ်လီၤတၢ်ခါန့ၣ် မ့ၢ်တၢ်ယိယိဖိတခါလီၤ. အဝဲန့ၣ် တဲဝဲလၢ အဝဲန့ၣ် ဘၣ်ဒိထံရူၢ်ကီၢ်သဲး ဘၣ်မတၤဒ်လဲၣ်မတၤ, ပယီၤမၤဝဲဒၣ်လၢအပူၤကွံာ်လၢ တနွံဘျဲၣ်ဘျဲၣ်လီၤ. လၢသုးက့တၢဟီၣ်ကဝီၤန့ၣ် ဒွဲၣ်ဝဲဒၣ် ထီၣ်ဒွဲၣ်ဝဲဒၣ်ပှၤဟံၣ်လီၤစၢၤလီၤသီခါတဖၣ်န့ၣ်လၢ မ့ၣ်အူပူၤ ဒီးသဝီဖိခံဂၤ, တၢ်ခါန့ၣ်ဟီဒီး မ့ၢ်တၢ်ယၢၤထီၣ်တယၢၤထီၣ်ဒီး နၢ်တပၢၢ်ယံၤဘၣ်. ဘၣ်ဆၣ်သနာ်က့ ဒုၣ်ဒါမၤဝဲ ပပှၤန့ၣ်ဒီးကအါန့ၢ်ဒံး ဒုၣ်ဒါမၤသံပှၤကညီလၢ ဟီၣ်ကဝီၤဝဲပူၤလၢပကီၢ်သူလ့ၤဟီၣ်ကဝီၤပူၤဒီး ကအါန့ၢ်ဒံးဝဲ တၢ် 25 ဂၤဒံးလီၤ. ပမ့ၢ်ဘၣ်ကွၢ်ဒီး နီၢ်မုၢ်နီၤသ့ၣ် ဒ်သိးဝဲ တၢ်သ့ၣ်တဖၣ်န့ၣ် မ့ၢ်တၢ်ခီလီၤလီၤ. အဝဲန့ၣ်တမ့ၢ်လၢ အတၢ်ကမၣ်တအိၣ်နီတမံၤဘၣ်, ပှၤလဲၤကိးလီၤလၢဟံၣ်ဒီးပှၤခးသံအီၤ ခီလီၤလီၤ. အန့ၣ်မ့ၢ်ပသ့ၣ်ညါတၢ်လၢစှၤလၢလၢဟးသံလၢတၢ်ချၢ ခးလီၤတၢ်လၢဒူပူၤသဝီပူၤ, မုၢ်တြီၢ်ကီၢ်ဒီးခးလီၤဝဲလၢဒူပူၤသဝီပူၤ, ဒူဖိသဝီဖိဘၣ်ဒိဘၣ်ထံး ဘၣ်သံဘၣ်ပှၢ်အါမး, တၢ်သ့ၣ်တဖၣ်န့ၣ် ပှၤတထံၣ်ဝဲ ပှၤတယၢၤထီၣ်နီတဂၤဘၣ်. အဃိန့ၣ်မ့ၢ် ယတၢ်ပဲာ်ထံနီၤဖးဒ်ဘၣ်သ့ၣ်သ့ၣ် ပှၤတနီၤနီၤဒီး ကထံၣ်ဝဲလၢဂ့ၤ, ဘၣ်ဆၣ်တနီၤနီၤဒီး ကထံၣ်ဝဲလၢတဂ့ၤဘၣ်. ဘၣ်ဆၣ်သနာ်က့ ဂ့ၤဧါ တဂ့ၤဧါဒီး အဝဲတၢ်တဲအိၣ်ဒီး ပတဲဒီးတၢ်ပဲာ်ထံနီၤဖးဒီး ပဲာ်ထံနီၤဖးလီၤ. ယတအိၣ်လၢ နဒါအပူၤဘၣ်, ဒီးယတအိၣ်လၢ KNU အပူၤဘၣ်. အိၣ်ဒၣ်လၢယတၢ်ပဲာ်ထံနီၤဖး ယနီၢ်တဂၤတၢ်ပဲာ်ထံနီၤဖးလီၤ. အဝဲန့ၣ်လၢ တၢ်ကတိၤတအါတစှၤဘၣ်ပူၤ ယကတဲဘၣ်ပှဲၤလီၤ. ယသကိးကဆဲးတဲဝဲအိၣ်တဂၤဒံး. မ့ၢ်လီၤ ဟါလၢအဂ့ၤလီၤ. မ့မ့ၢ်ယၤဒီး ဘၣ်ဃးတၢ်ဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ် ဒီးယဲယမ့ၢ်ပှၤသးစၢ်တဂၤ, ယမ့ၢ်ယကကဲဘၣ်သုးနီတဘျီဘၣ်, တမ့ၢ်ယကမၤတၢ်လၢပဒိၣ်အိၣ်နီတဘျီယဲဘၣ်, ဒီးယတမ့ၢ်စ့ၢ်ကီးပှၤလၢအကူၣ်ဘၣ်ကူၣ်သ့ယဲဘၣ်. သနာ်က့ဒ်ယမ့ၢ်ပှၤဟီၣ်ခိၣ်ဖိတဂၤဒီး ယအိၣ်ဒီးယတၢ်ခွဲးတၢ်ယာ်လၢယကပဲာ်ထံနီၤဖး, ဒီးယကဲသးစၢ်တဂၤ, ဒီးယကဲကမျၢၢ်တဂၤန့ၣ် ယထံၣ်ဒ်အံၤမး တၢ်လၢ KNU န့ၣ် တဲဝဲဒၣ်လၢအဝဲဒၣ်အတၢ်သိၣ်တၢ်သီအိၣ်လီၤမး, လၢအဝဲဒၣ်ပှၤမၤလီၤနဒါ တက့ၤလီၤဘၣ်. ဝဲန့ၣ်ပနၢ်ဟူပှၤတဲဒီဒူၣ်လီၤမး, ဒီးအဝဲန့ၣ်ဟးပလဲၤအသး, ဒီးပှၤကိးပှၤဆ့တၢ်လီၢ်တတီၤဒီးအဝဲပလဲၤအသး, ဘၣ်ဆၣ်နာ်အံၤ KNU အတၢ်သိၣ်တၢ်သီအလီၢ်အိၣ်, အဝဲဒၣ်အတၢ်သိၣ်တၢ်သီအိၣ်, ဘၣ်မနုၤအဃိတထုးထီၣ်လံာ်ဘၣ်လဲၣ်. ဖဲဆၢကတီၢ်ခဲအံၤန့ၣ် နကဘၣ်မၤဆဲးတၢ်ပျီပျီရှဲရှဲ ဒ်သိးပှၤကထံၣ်တၢ်ကဆှံအဂီၢ်မး. အဝဲတဟ့ၣ်တၢ်ဆၢကတီၢ်လၢအပှၤကမျၢၢ်လၢထံဂုၤကီၢ်ဂၤမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤဘၣ်. ပဟ့ၣ်အဒိ, ပှၤတဂၤလၢအမၤတၢ်ကမၣ်န့ၣ် ရၤလီၤန့ၢ်အီၤလံာ်လဲၢ်တဘျီဃီဒီး ဟ့ၣ်အီၤပှၢ်မဲာ်ဒ်သိးဟီၣ်ခိၣ်ဒီဖျၢၣ်ကထံၣ်သ့ၣ်ညါ အဝဲမ့ၢ်တဟဲဘၣ်ဟီဒ်န့ၣ် မုၢ်နံၤမုၢ်သီလၢနဆ့အဝဲမ့ၢ်တဟဲဘၣ်ဒ်မ့ၢ်အဝဲတူၢ်ဆူသးန့ၣ် ခဲခဲပတထံၣ်လၢလံာ်ရၤလီၤသးနီတဘ့ၣ်ဘၣ်. တၢ်တၢ်ဝဲပထံၣ်အီၤလၢလံာ်န့ၣ်ရၤလီၤသးလၢ တၢ်ဒုးအိၣ်ထီၣ်ဝဲန့ၣ် ဘၣ်ဂီၢ်လၢၤဘၣ် ဘၣ်လီၢ်ဖီဒ့ဘၣ် ဒီးလံာ်ဒီးဟးထီၣ်သ့ဒီးလၢ ပှၤကဘၣ်ဆ့အပှၢ်မဲာ်လၢကထံၣ်လိာ်သးန့ၣ် ဒါလံာ်ပှၢ်မဲာ်က့ဒိၣ်န့ၣ် အလံာ်လ့က့လဲၣ်က့မဲာ်တအိၣ်ဘၣ်ဃိဧါ. ပတသ့ၣ်ညါယံၣ်ဘၣ်မၤတၢ်ဂ့ၢ်ဝဲန့ၣ် နီၢ်ကီၢ်နကဘၣ်မၤရှဲရှဲပျီပျီ ဝဲန့ၣ်မးန့ၣ် ပှၤကမျၢၢ်ကထံၣ်ဝဲဒီးကတဲဝဲ ခဲကဲပကနၢ်ဟူလၢပှၤတဲလၢ ကလံၤကျါလဲၣ်လဲၣ်လီၤ. ပတထံၣ်ဘၣ် နဒါဒ်ပဟဲလၢပအိၣ် ပဟးဃုထံၣ်အီၤ တတူၢ်လိာ်ဝဲဘၣ်. ပနၢ်ဟူပှၤတဲလီၤလၢလံာ်က့လဲၣ်က့သဲးသ့ၣ်ထီၣ်ထါ ပတထံၣ်နီတမံၤဘၣ် ပကဲကမျၢၢ်န့ၣ်. အဃိန့ၣ် ယဲယအဲၣ်ဒိးပဲာ်ထံနီၤဖးတၢ်န့ၣ်တထံၣ်, ခံထံၣ်တထံၣ်န့ၣ် ဝဲတဲဝဲဒၣ်လၢဟဲဒုးအိၣ်ထီၣ် member လၢထံဂုၤကီၢ်ဂၤ ဒီးဟးထၢကျိၣ်ထၢစ့ ဒီးဃ့ဒၣ်လၢအတဘၣ်ဒီးဒၣ် KNU အတၢ်သိၣ်တၢ်သီဘၣ်. ပဝဲဒၣ်ပအိၣ်လၢကီၢ်ချၢဒီး KNU အတၢ်သိၣ်တၢ်သီဒီး ပတမၤပိာ်ထွဲဘၣ်. ဘၣ်မနုၤအဃိလဲၣ် ပတဘၣ်ထွဲဒီး KNU ဘၣ်သ့ၣ်သ့ၣ် ဘၣ်လဲၣ်န့ၣ် အဝဲသ့ၣ်ဟဲဒီးဝဲဒၣ်ခီဖျိလၢပဟဲလၢအံၤဒီး ပန့ၢ်ပတၢ်ခွဲးတၢ်ယာ်ဒီးပတၢ်ဖံးတၢ်မၤအဃိန့ၣ် ပသးအိၣ်က့ၤပပှၤကလုာ်ဒီး ပှၤဆီၣ်ထွဲက့ၤအီၤန့ၣ်လီၤ. ဒီးကျိၣ်စ့လၢအဝဲန့ၢ်ဝဲတဖၣ်န့ၣ် အဝဲက့ၤသူဝဲလၢအသုးမုၢ်သံၣ်ဘိသ့ၣ်တဖၣ်န့ၣ်အဂီၢ်န့ၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် တမ့ၢ်ကီၢ်သူလ့ၤအဂီၢ်ဃံဧါ, တမ့ၢ်အဝဲဒၣ် KNU အသုးဧါ, သုးသ့ၣ်တဖၣ်န့ၣ်သုးလီၤဆီဧါ. အဃိန့ၣ် ပဝဲပအိၣ်လၢကီၢ်ချၢပှၤပာ်သး ပှၤပာ်ပှၤ အခီပညီလံာ်က့လၢအဝဲဟးထီၣ်န့ၣ် ပာ်ခဲဝဲဒၣ်လံမး တၢ်ဒူၣ်တၢ်ဆၢလံမး. ဒီး ယထံၣ်ဒီဒူၣ်မးလၢ အဝဲဒၣ် Facebook ပူၤမ့ၢ်ဂ့ၤ မနုၤမ့ၢ်ဂ့ၤန့ၣ် ကီၢ်ချၢ ကီၢ်ဒီဒူၣ်ညါမး တမ့ၢ်ထဲလၢ KNDO တစ့းဘၣ် ယထံၣ်မး KNLA နာ်က့အတစ့းအိၣ်လီၤ. ပှၤဟးတးထီၣ်ဒီဒူၣ်မး အခီအခါပှၤပာ်လီၤမးဖျါဒီဒူၣ်. ဘၣ်ဆၣ်နာ်က့တၢ်ခါန့ၣ်မး နဒါဟဲဒုးအိၣ်ထီၣ်ဝဲက့လီၤ. အဃိန့ၣ် ပအဲၣ်ဒိးက့ၤသံကွၢ်က့ၤခိၣ်နၢ်ယဲ ဝဲန့ၣ်ယအဲၣ်ဒိးတဲဒီးတၢ်ခါန့ၣ်ထံၣ်ဒီးလၢလီၢ်ခံကတၢၢ်န့ၣ် ယအဲၣ်ဒိးတဲဝဲဒၣ် ကီၢ်သူလ့ၤအပဒိၣ်ဒီးကိးလီၤသးလၢပဒိၣ်န့ၣ် အဝဲသ့ၣ်န့ၣ် အမ့ၢ်လဲၤ နိုင်ငံရေး မ့ၢ်လဲၤဒၣ်ထံရူၢ်ကီၢ်သဲးယါ ဒ်သိးဝဲယကဲသးစၢ်ဖိတဂၤဒီးတၢ်ထံၣ်န့ၣ် အရှုပယီၤန့ၣ်ဖးယံာ်လံမး. ပယီၤမၤသံပှၤကညီလၢကၠိလဲၤထီၣ်လဲၤထီခဲအံၤန့ၣ် social media ရၤလီၤသး ပှၤဘၣ်စံၣ်မှံဟးဖျိးလူၢ် အကကွဲၢ်ကကွဲၢ် ပှၤဘၣ်လဲၤလၢ India Rohingya တၢ်ဂ့ၢ်မ့ၢ်ဂ့ၤဒီး ပှၤကညီတၢ်ဂ့ၢ်မ့ၢ်ဂ့ၤန့ၣ် ပှၤဂ့ၢ်ဝီဖှဲးယၤန့ၣ် ပယီၤန့ၣ် သဂၢၢ်ဒီးဟီၣ်ခိၣ်ဒီဘ့ၣ်အကွီၢ်ဘျီၣ်မးဘူးဒံး ပှၤကညီဖိကသဂၢၢ်ဒီးပယီၤ ကွီၢ်ဘျီၣ်ပှၤကညီဖိ 25 ဂၤအံၤ သဂၢၢ်မ့ၢ်တဘူၣ်ဘၣ်န့ၣ် KNU န့ၣ် ကိးလၢပဒိၣ်ကဘူးဒံးဧါ. အဃိန့ၣ် ယအဲၣ်ဒိးတဲကန့ၣ်လီၤမး ယကဲပှၤသးစၢ်ဖိတဂၤ ဒီးယတဲအကတိၤ မ့ၢ်ကမၣ်အီၤဒီးဝံသးစူၤ ဘၣ်လဲၣ် ယတၢ်ထံၣ်ဒီး ယတၢ်ဆိကမိၣ်ဒီးယၤဒီး ကီၢ်သူလ့ၤကျဲလၢပှၤကသူၣ်ထီၣ်အသီဒီး ပကဘၣ်လဲၤလီၤမး တၢ်သီဒီးကဘၣ်မၤသီထီၣ်လီၤ တၢ်လီၢ်လံၤဒီး ပှၤလဲၤတၢ်နံၣ် 70 မ့ၢ်လဲၤထီၣ်လဲၤထီန့ၣ် လဲၤထီၣ်လဲၤထီလံမး အနံၣ် 70 လၢအလီၤဖးအါထီၣ်အဂီၢ်ဒီး ဆိကမိၣ်မ့ၢ်လဲၤဝဲကလီၤဖးအါထီၣ်လီၤမး အဃိန့ၣ် ယဲယထံၣ်ယဲန့ၣ်လီၤမး တၢ်ဘျုးလီၤ. ပခိၣ်ပနၢ်န့ၣ် အဝဲလဲၤအိၣ်ဖှိၣ်လၢ နေပြည်တော် န့ၣ်နီၤ, လဲၤဝဲဒၣ်ကစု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 ဘျီဒီး လဲၤတုၤမး ပနၢ်ဟူလၢ BBC VOA တဲလီၤ. တုၤလၢဟဲက့ၤလီၤန့ၣ် ကရၤလီၤဒုးသ့ၣ်ညါဒါကမျၢၢ်ဒီး အဝဲတဒုးသ့ၣ်ညါယဘၣ်. တၢ်သ့ၣ်တဖၣ်န့ၣ် အဝဲ တလီၤဆီဒီးလဲၤ, တလီၤဆီဒီးအဝဲလဲၤ, အဝဲန့ၣ်မး မ့ၢ်လဲၤဝဲဒီး မ့ၢ်လဲၤဝဲလၢပှၤအါဂၤအဂီၢ်ဒီး ကဘၣ်ဒုးသ့ၣ်ညါပှၤအါဂၤ, မ့ၢ်လဲၤဝဲလၢအကစၢ်အဂီၢ်ဟီ, မ့တမ့ၢ်ဘၣ်ဟီဒီး လဲၤဝဲဒၣ်လၢ အဝဲန့ၣ်ဟီ, လဲၤခူသူၣ်ဝဲဒီး လဲၤမၤသကိးတၢ်ဒီးပယီၤဟီ, တၢ်ခါန့ၣ် အဝဲဘၣ်သးသ့ၣ်ညါယံၤ, မ့ၢ်လဲၤဝံၤဒီးဟဲက့ၤဒီး ပလဲၤယါန့ၣ် တၢ်ဆၢဟဲက့ၤဖျါထီၣ်ယါန့ၣ် ယါန့ၣ် မၤထံရူၢ်ကီၢ်သဲးတၢ်မၤဒီး လဲၤလၢထံရူၢ်ကီၢ်သဲးအကျဲဒီး အဝဲ မ့ၢ်ရၤလီၤဒုးသ့ၣ်ညါပှၤဒီး ဘၣ်ပသးကမၢတက့ၢ်. အဃိန့ၣ်အဝဲ ခံဒံးတဲဘျဲခံဒံးပှဲၤ မ့ၢ်လီၤ ယအဲၣ်ဒိးတဲက့ၤလီၢ်ခံကတၢၢ်ကလီၤ. ပသုးမုၢ်ဒိၣ်လၢအိၣ်ထီၣ်အသီတဖုအံၤမ့ၢ်ဂ့ၤ, သုးမုၢ်ဒိၣ်လၢအလီၢ်လံၤတဖုမ့ၢ်ဂ့ၤ, ပှၤဖီၣ်တၢ်စုကဝဲၤခဲလၢာ်စ့ၢ်ကီးမ့ၢ်ဂ့ၤန့ၣ်, ပမ့ၢ်ဒၣ်ကီၢ်သူလ့ၤအဖိအလံၤဒီးကီၢ်သူလ့ၤသုးလီၤ. ဒီးသုးလၢအထီၣ်သီတဖုမ့ၢ်ဂ့ၤ, အဝဲသ့ၣ်တဖုမ့ၢ်ဂ့ၤန့ၣ်, အဝဲသ့ၣ်ဒုးကနၢ်ဟူတၢ်အါမံၤလီၤ. ပာ်သးဂၢၢ်ဂၢၢ်ဒီး ပဘၣ်စံၣ်လီၤ, ပဘၣ်ဃ့ၢ်ပြၢလီၤ. ပမ့ၢ်တဃ့ၢ်ပြၢဘၣ်န့ၣ်, ပတစူးယဲၢ်ဘၣ်, ပတနၢၤယဲၢ်ဘၣ်. အဃိန့ၣ် ပကဘၣ်ဃ့ၢ်ပြၢ သးဆံးတဂ့ၤ, ကီၢ်သူလ့ၤသုးမုၢ်ဒိၣ်. အဃိန့ၣ် အဝဲဒၣ်ကမျၢၢ်န့ၣ် အဲၣ်ဘၣ်သုအိၣ်ဒီးသးဟ့သုကအိၣ်လီၤ. အဃိန့ၣ် အဝဲဒၣ်တဂၤလၢလီၢ် တဂၤလၢကျဲ တဂၤလၢတနၢၤနၢၤန့ၣ် ပကဘၣ်ကွၢ်ကၠိတၢ်လိၤလိၤ, ဒီးကဘၣ်ဒုးဖျိးကွံာ်ဒၣ်ဒုၣ်ဒါ, ဒုၣ်ဒါမ့ၢ်တအိၣ်ဘၣ်န့ၣ် ဖဲပှၤကညီလၢမ့ၢ်တမၤသကိးဒီးဒုၣ်ဒါဘၣ်န့ၣ် နထိၣ်ဃူထိၣ်ဖိးလီၤက့ၤသးညီလီၤမ့ၢ်နီၤ. ယအဲၣ်ဒိးတဲဝဲလီၤ. တၢ်ဘျုး ဒီးပကလဲၤဆူဖါတံၢ် ပကလဲၤလဲၤ တၢ်ကစီၣ် Thank you, thank you. Yeah, I just listened to you and I have some summation. We talk about reformation. We talk about change and current unity, current situation. We talk about mismanagement of fund. But our view is we are not sided with anybody. We want to be some to solve the issue. So, okay, what is current issue? You want to talk about Saw Nada issue only, or are there many other issues? Of course, there are many other issues, not only one. And the point is, who are we and what can we do? What is our strength? And ခဲအံၤပတဲတၢ်လီၤ, မတၤကနၣ်, ပတဲမတၤကနၣ်လဲၣ်. Who is going to listen to what we say? What are we, do we have any influence over KNU? Who can we talk to? And what do we want to do? So my question is, one is, what do we want to do as a group? What is our strength? What can we do? And are we committed? The issue with KNU being for so long, and it's a mess. Because of people issue, it's a mess. So you want to solve the mess, you can't do it in one go. So my approach, you got problem now. You got to go for a problem solving. What are the root causes? Do you know what the root causes are? Maybe we know some of it. We need to brainstorm. We must understand what is the current situations of KNU. What is happening? Who are the power player? We need to learn that. We can't act on the media. So one, I've got three things that I understand is, number one is narrative war. We will hear a lot of media, a lot of stories. Some are true, some are not true. We need to understand what is true, what is not true. So if you study China, China have three strategy in war. One is narrative war. Second, IT. KNU, where is our IT strength? What can we do? Can we design a bomb, or can we design internet, or can we intercept with satellite? Where are we? Third one is kinetic, is face-to-face on-ground fighting. We are doing that. But we need to understand as a team what is narrative, what is IT, what is kinetic. And the main thing is, what do you want to do out of here? And are we really committed to do something? And then if you are really committed to something, I'll be with you. But if you just want to go on and chit chat, I may not be there next time because I don't really want to waste time on talking issue. I want to make something positive. We can't just do with the passion that we love KNU, but we got to have qualification, experience, that's something that we can do for it. So please consider your point of action from here, what you really want to do. And are we going to do it or are we not? Are we going to talking about it or are we going to do it? And then what will we do it? Yeah, thank you. Thank you for the time. စံးဘျုးဘၣ်သူၣ်က့သးပှၢ်ကိးဂၤဒဲး လၢသုဟ့ၣ်လီၤသုသးဒီးသုပာ်ချုးသုသးဒီးသု ဟ့ၣ်ပှၤတၢ်ကဆၢကတီၢ်လၢသုပဲာ်ထံနီၤဖးအံၤအဃိ ယအဲၣ်ဒိးတဲတၢ်ဘျုးလီၤနီၤ.